ညၣ်လဲၤလဲၤ, အဝဲလူလီၤဆၣ်န့ၣ် အဘှၢ်န့ၣ်, အိၣ်ကတဲာ်ကနၣ်ဖးဒိၣ်ကံၣ်ဒီး, ဘီဘီ. ညၣ်နိၣ်နၤဝဲ ညၣ်နိၣ်, ပှၤတၢ်ဖးဒိၣ်ဃိလၢ နဘၣ်ယၤဘှါသံနီၤ, နတူၢ်ဘၣ်လၢကထးထးဒ်, ဒီးညါ, ဖီညၣ်အီၤ ဖီညၣ်.